နၤလၢအဂ့ၤ, နၤလၢအဂ့ၤ, ဒီပုၢ်ဒီဝဲၢ်တံၤဖိသကိးဖိ, ဖံးဘူးညါတံၤသရၣ်သမါ ကိးဒံကိးဂၤ, ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢနဲအိၣ်နၤ အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ဘၣ်ဃးလိာ်သးဒီး Hlun Solo အဝဲဒၣ်လၢအပူၤကွံာ်လၢညါ အဝဲလဲၤအၢၣ်လီၤဝဲဒၣ်ပှၤသးစၢ်ဖိလၢ Afghanistan တဂၤ လၢကဆီၣ်ထွဲဝဲဒၣ်တုၤလၢအတၢ်ဖျိထီၣ် doctor ကသံၣ်သရၣ်, ဘၣ်ဆၣ်သနာ်က့ဒီးန့ၣ်ဒီး Hlun Solo ဃီ အဝဲအကျဲကတၢၢ်လိၤ, အဃိန့ၣ်ဒီး ခီဖျိလၢအဝဲသံဆိအဃိန့ၣ်ဒီး မ့ၢ်အတၢ်အၢၣ်လီၤတခါန့ၣ်ဒုး အဝဲဒၣ်လဲၤက့ၤသးတသ့လၢၤဘၣ်. အဃိသတးဒီးန့ၣ် လၢအဝဲအတၢ်အၢၣ်လီၤတခါအံၤအသိးန့ၣ် ကသံၣ်သရၣ်တဂၤလၢယိၤကီၢ် အဝဲတဲဝဲဒၣ်ကဟံးန့ၢ်က့ၤဝဲ Hlun Solo အတၢ်အၢၣ်လီၤတခါန့ၣ် ကမၤလၢပှဲၤန့ၢ်ကဒါက့ၤကဒီးဝဲဒၣ် Afghanistan ပှၤသးစၢ်တဂၤန့ၣ် အတၢ်တိာ်ပာ်န့ၣ်လီၤ. တၢ်ကစီၣ်တခါအံၤ ဟံးန့ၢ်လၢ နဲနၢ် ကွဲးလီၤဝဲဒၣ်အခိၣ်တီ တဲဝဲဒၣ် หมอแทน ประกาศสานต่อความตั้งใจ ฮลุน โซโล พร้อมซัพพอร์ตเด็กอัฟกานิสถานเรียนหมอ တဲဝဲဒၣ်ကသံၣ်သရၣ်တဂၤ ပကိးအမံၤလၢ หมอแทน အဝဲပာ်ဖျါထီၣ်ဝဲဒၣ်အတၢ်ပာ်သးလၢ တဲဝဲဒၣ်လၢ ဒ်သိးဒီး Hlun Solo အတၢ်မုၢ်လၢ်တိာ်ပာ်အသိးန့ၣ် သးကမၤလၢပှဲၤန့ၢ်ကဒါက့ၤဝဲ Afghanistan ဖိသၣ်တဂၤအံၤ အတၢ်တိာ်ပာ် ဒ်သိးဒီးကမၤလိဘၣ်ကသံၣ်သရၣ်အတၢ်မၤလိန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 3 ဃိး 2026 ဖဲမုၢ်ဃ့ၢ်လီၤ 2 နၣ်ရံၣ် 46 ပနံးန့ၣ်လီၤ. အဝဲအံၤမ့ၢ်ကဒီးဝဲဒၣ် တၢ်လီၤသးခုတခါ လၢပှၤဖိသၣ်တဂၤအံၤအဂီၢ်, တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ မ့ၢ်တၢ်ဂ့ၢ်လၢအလီၤမုာ်သူၣ်မုာ်သးတခါ လၢ online အပူၤ, ကသံၣ်သရၣ်ပကိးအမံၤလၢ หมอแทน တဂၤ အဝဲမ့ၢ်ဝဲဒၣ် doctor အမံၤအပှဲၤန့ၣ် นายแพทย์ ธนียวัน အဝဲဒၣ်မ့ၢ်ဝဲဒၣ်ကသံၣ်သရၣ်လၢယိၤ ဒီးမ့ၢ်စ့ၢ်ကီးဝဲဒၣ် YouTuber တဂၤ, အဝဲ post လီၤဝဲဒၣ် အတၢ်ပာ်သးသ့ၣ်တဖၣ်န့ၣ် လၢအဲကလံးအကျိာ်ဝံၤဘျီန့ၣ်ဒီး အဝဲလူၤဃုဝဲဒၣ် Afghanistan သးစၢ်တဂၤန့ၣ် အမံၤဝဲဒၣ်လၢ Nasrallah ဒ်သိးဒီးတဲဝဲဒၣ် သးကမၤလၢပှဲၤက့ၤန့ၢ်ဝဲ Hlun Solo အတၢ်အၢၣ်လီၤဒ်သိးဒီးအဝဲတိာ်ပာ်လၢကမၤစၢၤဘၣ် Nasrallah တဂၤအံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တထီလၢကဲဆီဘၣ် ကွဲးလီၤဝဲဒၣ်ဆူမဲာ်ညါ တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်သးဖဲလၢ Hlun Solo အဝဲလဲၤဟးဝဲဒၣ်လၢ Afghanistan အကီၢ်လၢအပူၤကွံာ်, ဒီးဖဲန့ၣ်န့ၣ်ဒီး အဝဲလဲၤထံၣ်လီၤဝဲဒၣ်အသးဒီး Nasrallah ပှၤဟီၣ်ကဝီၤဖိဖဲန့ၣ်တဂၤ, ဒီးတဲဝဲဒၣ်လၢသးစၢ်ဖိတဂၤအံၤ မ့ၢ်ပှၤလၢအသူၣ်ဂ့ၤသးဝါဒိၣ်မး, ဝံၤဘျီန့ၣ်ဒီး အဝဲလဲၤဟးဂူာ်ဝဲဒၣ် Hlun Solo လၢတၢ်လီၢ်တဘျုးတီၤ, တၢ်လီၢ်လၢအိၣ်ဘူးဘူးလၢအလဲၤဝဲဒၣ်သ့လဲၤဝဲဒၣ်ဘၣ်သ့ၣ်တဖၣ်န့ၣ်, အဃိသတးဒီးန့ၣ်ဒီး ဖဲအဝဲဟးဆှၢဝဲဒၣ် Hlun Solo အခါန့ၣ် တၢ်ကစီၣ်န့ၣ်ဒီး တဲဝဲဒၣ်လၢအဝဲပာ်ဖျါထီၣ်ဝဲဒၣ် အတၢ်မံမီၢ် အတၢ်တိာ်ပာ်လၢသးအဲၣ်ဒိးကဲကသံၣ်သရၣ် တဲဝဲဒၣ်, အဝဲတဲပျးဝဲဒၣ် Hlun Solo န့ၣ်, ခီဖျိလၢ Hlun Solo ထံၣ်ဘၣ်ဝဲဒၣ်သးစၢ်ဖိတဂၤအံၤ အတၢ်ဂုာ်ကျဲးစၢးဒီးအိၣ်ဒီးအတၢ်သူၣ်ဂ့ၤသးဝါအဃိန့ၣ် Hlun Solo န့ၣ်ဒီးအၢၣ်လီၤအီၤ တဲဝဲဒၣ်လၢ တဲဝဲဒၣ် ตบปากรับคำว่า หากนาตาชาสามารถสอบเข้าโรงเรียนแพทย์ได้ เขาจะสนับสนุนเรื่องทุนการศึกษาอย่างเต็มที่ Hlun Solo န့ၣ် အဝဲတဲဝဲဒၣ်ကကအံၤ Nasrallah ဧၢ, နမ့ၢ်ဒိးစဲးနုာ်လီၤလၢကသံၣ်သရၣ်အကၠိမ့ၢ်န့ၢ်န့ၣ် နတၢ်လၢာ်ဘူၣ်လၢာ်စ့ၤန့ၣ် သးကကွၢ်ထွဲသးက support နၤန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢ ทว่าน่าเสียดายที่ ลุงโซโล่ได้เสียชีวิตลงอย่างกะทันหัน ทำให้คำสัญญานั้นอาจจะต้องหยุดชะงักลง တဲဝဲဒၣ်လၢဘၣ်ဆၣ် လၢတၢ်တပာ်သူၣ်ပာ်သးဘၣ်န့ၣ်ဒီး Hlun Solo တဂၤ အဝဲသံကွံာ်ဝဲဒၣ်အဃိသတးဒီးန့ၣ် အတၢ်အၢၣ်လီၤသ့ၣ်တဖၣ်န့ၣ် ပတုာ်ကွံာ်ဝဲဒၣ်အသးန့ၣ်လီၤ. တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ် တဲဝဲဒၣ် ခီဖျိလၢတၢ်ဂ့ၢ်တၢ်ကျိၤတခါအံၤအဃိန့ၣ်ဒီး หมอแทน ကသံၣ်သရၣ်တဂၤအံၤ အဝဲ post လီၤဝဲဒၣ်လၢ social media အပူၤ လူၤဃုက့ၤဝဲဒၣ် Afghanistan သးစၢ်တဂၤအံၤ Nasrallah န့ၣ် အဝဲပာ်ဖျါထီၣ်ဝဲဒၣ်လၢကီၤလၤဝါကျိာ် တဲဝဲဒၣ်ဒီးဘၣ်တၢ်ကွဲးထီၣ်က့ၤဝဲဒၣ်လၢယိၤကျိာ် တဲဝဲဒၣ် နၤစၤတလါဧၢ, တၢ်ကလုၢ်တၢ်ဂီၤမူလၢနထံၣ်အီၤအံၤန့ၣ် န့ၣ်မ့ၢ်ဝဲဒၣ်တၢ်ကလုၢ်လၢသးဆှၢလိၤလိၤလၢနအိၣ်, သးမံၤလၢ Tan ကသံၣ်သရၣ်လၢယိၤကီၢ်ဒီးသးမ့ၢ်စ့ၢ်ကီးဝဲဒၣ် YouTuber ဒီးတဲဝဲဒၣ်နကသ့ၣ်နီၣ်ဘၣ် ဟူစိလိၣ်ဒံးဒါခီ, အဝဲမ့ၢ်ပှၤယိၤကီၢ်တဂၤ လၢအလဲၤထံၣ်လိာ်သးဒီးနၤလၢ Afghanistan အကီၢ်, ဒီးဖဲန့ၣ်အခါန့ၣ် နဟးဆှၢအီၤလၢတၢ်လီၢ်အါတီၤ, ဒီးနတဲဘၣ်ဟူစိလိၣ်လၢ နအိၣ်ဒီးတၢ်မုၢ်လၢ်လၢနအဲၣ်ဒိးကဲကသံၣ်သရၣ်, ဒီးတဲဝဲဒၣ်သးသးဟးဂီၤဒိၣ်မးလၢသးကတဲပၠးက့ၤနၤ လၢပှၤလၢအအၢၣ်လီၤနၤလၢအမ့ၢ်ဟူစိလိၣ်န့ၣ် အဝဲတအိၣ်မူလၢၤဘၣ်, အဝဲသံလံ. အဃိသတးဒီးန့ၣ် တချုးလၢအဝဲဒၣ်သံဒံးဘၣ်အခါန့ၣ်ဒီး အဝဲအၢၣ်လီၤနၤ လၢကမၤစၢၤနၤ လၢနမ့ၢ်ဒိးစဲးနုာ်လီၤကသံၣ်သရၣ်ကၠိမ့ၢ်န့ၢ်န့ၣ်, အဃိသတးဒီးန့ၣ် တဲဝဲဒၣ် พี่ไม่ต้องการให้คำสัญญานั้นหายไป တဲဝဲဒၣ်လၢ သးတဘၣ်သးဟ့ၣ်လၢဟူစိလိၣ်အတၢ်အၢၣ်လီၤတခါန့ၣ် လီၤမၢ်ကွံာ်ဘၣ်. အဃိသတးဒီးန့ၣ် တဲဝဲဒၣ် ဒ်သးမ့ၢ်ကသံၣ်သရၣ်တဂၤအသိး, သးဘၣ်သးမၤလၢပှဲၤက့ၤ ဟူစိလိၣ်အတၢ်တိာ်ပာ်အတၢ်မုၢ်လၢ်လၢအအဲၣ်ဒိးဆီၣ်ထွဲနၤ. အဃိသတးဒီးန့ၣ် အဝဲတဲကဒီးဝဲဒၣ် ဆူ Afghanistan ဖိသၣ်တဂၤအအိၣ်န့ၣ် တဲဝဲဒၣ်လၢ โปรดตั้งใจเรียนและทำให้ดีที่สุด မၤလိလံာ်မ့ၢ်ဆူၣ် မၤလၢအဂ့ၤကတၢၢ်, ဒီးဒ်သိးဒီးနအၢၣ်လီၤဟူစိလိၣ်လၢ အဝဲဒၣ်နကဒိးစဲးလၢကသံၣ်သရၣ်အကၠိ နနုာ်လီၤမ့ၢ်န့ၢ်န့ၣ် သးအၢၣ်လီၤက့ၤနၤ လၢသးကကွၢ်ထွဲက့ၤ တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်ခဲလၢာ်, နၤစၤတလါ နမ့ၢ်ဖိသၣ်လၢအသူၣ်ဂ့ၤသးဝါ, အဃိသတးန့ၣ် တဲဝဲဒၣ်ဟူစိလိၣ် အဝဲဒၣ်နာ်န့ၢ်နၤ ဒီးသးစ့ၢ်ကီးသးနာ်န့ၢ်နၤလီၤ. အဝဲန့ၣ် မ် Tan post လီၤဝဲဒၣ်လၢ video clip ပူၤ လၢကီၤလၤဝါကျိာ် ဆူအဝဲဒၣ်သးစၢ်ဖိ နၤစၤတလါတဂၤအံၤအအိၣ်န့ၣ်လီၤ. ဝံၤဘျီန့ၣ်ဒီး အဝဲပာ်တ့ၢ်က့ၤကဒီးဝဲဒၣ်တၢ်ကတိၤလၢခံကတၢၢ် ကွဲးလီၤဝဲဒၣ်လၢကီၤလၤဝါကျိာ် ယကဖးပၠးကွၢ်ထံၣ် တဲဝဲဒၣ် Please keep study and do your very best. အခီပညီန့ၣ် တဲဝဲဒၣ်လၢ โปรดตั้งใจเรียนและทำมันให้ดีที่สุด မၤလိလံာ် ဒီးမၤအီၤလၢအဂ့ၤကတၢၢ်. အဝဲဒၣ် အဝဲပာ်တ့ၢ်က့ၤဝဲဒၣ် အတၢ်ကတိၤကကန့ၣ် ဝံၤဘျီန့ၣ်ဒီး ကသံၣ်သရၣ်မ် Tan န့ၣ်ဒီး အဝဲပာ်တ့ၢ်က့ၤဝဲဒၣ်တၢ်ဆဲးကျိး ဒ်သိးဒီး နၤစၤတလါမ့ၢ်ထံၣ်အဝဲ တၢ်ကလုၢ်လၢအဝဲ post လီၤဃာ်ဝဲဒၣ်န့ၣ်ဒီး ကဆဲးကျိးကဒါက့ၤအီၤသ့န့ၢ်အဂီၢ်န့ၣ်လီၤ. Dear Nasatala, I hope this message reaches you. My name is Dr. Tanny. I'm a Thai physician and also a YouTuber. You may remember Hlun Solo, the Thai traveler who you met in Afghanistan. You showed him around your community and you told him about your dream of becoming a doctor one day. I'm deeply sorry to tell you that Hlun has passed away. But before he left us, he promised that if you were accepted into medical school, he would help support your education. I do not want that promise to disappear with him. As a fellow Thai person and as a doctor, I would like to continue what Hlun intended to do. Please keep studying and do your very best. If you are accepted into medical school, I will help support your educational expenses after safely verifying your identity and admission. Nasatala, and anyone who knows him, please contact me through the verified official Dr. Tanny's accounts listed with this video only. And Nasatala, you are a very kind soul, a very good kid. Hlun believed in your dream. I do believe in it too. တၢ်ကစီၣ်န့ၣ်ကွဲးလီၤဝဲဒၣ်တုၤဖဲန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ကသံၣ်သရၣ်လၢအသးဂ့ၤတဂၤ, နီၢ်ကီၢ်န့ၣ် မ်ထဲန့ၣ်ဒုးအဝဲတဲဝဲဒၣ်မး, တဲဝဲလၢသးဝဲန့ၣ်ဒီး သးတမ့ၢ်ပှၤလၢအအိၣ်ဖျဲၣ်ထီၣ်ဃုာ်ဒီးတၢ်လၢတၢ်ပှဲၤဘၣ်, ခီပညီတလီၤဆီလိာ်သးဒီးအဟူးစိလိၤဘၣ်, အိၣ်ဖျဲၣ်ထီၣ်လၢတၢ်ဖှီၣ်တၢ်နးအပူၤက့လီၤ. အဃိသတးဒီးန့ၣ်ဒီး ခီဖျိလၢတၢ်ဂုာ်ကျဲးစၢးအဃိန့ၣ်ဒီး တၢ်အိၣ်မူ ကဲထီၣ်ပာ်ထီ ကဲထီၣ်ဘၣ်ကသံၣ်သရၣ် ကဲထီၣ်ဘၣ် doctor ဒီးန့ၢ်ဘၣ်တၢ်ဖံးလိမၤလိ န့ၢ်ဘၣ်က့ၤတၢ်ကူၣ်ဘၣ်ကူၣ်သ့, အဃိသတးဒီးန့ၣ်ဒီး အဝဲအဲၣ်ဒိးစံးဝဲဒၣ်လၢ ဒ်သိးဒီးပ တၢ်ဂုာ်ကျဲးစၢးအသိးန့ၣ် အဝဲအဲၣ်ဒိးမၤစၢၤဆီၣ်ထွဲစ့ၢ်ကီးဝဲဒၣ် Afghanistan ဖိသၣ်တဂၤန့ၣ် နါစးတၢ်လါဒ်သိးဒီး အတၢ်မုၢ်လၢ်ကလၢထီၣ်ပှဲၤထီၣ်စ့ၢ်ကီးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.